လံာ်စီဆှံအဆၢဖိတဖၣ်ဘၣ်ဃးဒီးတၢ်အၢၣ်လီၤအီလီၤတၢ်ဒီးယ့ၣ်ၡူး. ရိမ့ၤအဆၢဒိၣ် 10 အဆၢဖိ 9, အဂ့ၢ်ဒ်အံၤ, နမ့ၢ်အၢၣ်လီၤအီလီၤကစၢ်ယ့ၣ်ၡူးလၢနထးခိၣ်, ဒီးနာ်လၢနသးလၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံန့ၣ်ဒီး, နကတုၤလၢတၢ်အုၣ်က့ၤခီၣ်က့ၤနၤလီၤ. မးသဲအဆၢဒိၣ် 10 အဆၢဖိ 32, မၤသးဒ်န့ၣ်ဒီး, ကယဲၢ်ပှၤလၢအအၢၣ်လီၤအီလီၤယၤလၢပှၤကညီအမဲာ်ညါကိးဂၤဒဲးန့ၣ်, ယကအၢၣ်လီၤအီလီၤစ့ၢ်ကီးအီၤလၢယပၢ်အိၣ်လၢမူခိၣ်အမဲာ်ညါလီၤ. လူၤကၣ်အဆၢဒိၣ် 12 အဆၢဖိ 8, ဒီးယစံးဘၣ်သု, ကယဲၢ်ပှၤလၢအအၢၣ်လီၤအီလီၤယၤလၢပှၤကညီအမဲာ်ညါတဂၤဂၤန့ၣ်, ပှၤကညီဖိခွါအံၤ ကအၢၣ်လီၤအီလီၤအီၤလၢယွၤအကလူးတဖၣ်အမဲာ်ညါလီၤ. ဖံလံးပံးအဆၢဒိၣ် 2 အဆၢဖိ 11, ဒီးကယဲၢ်ပှၤအပျံၤကအၢၣ်လီၤအီလီၤလၢယ့ၣ်ၡူးမ့ၢ်ကစၢ်, လၢပၢ်ယွၤအလၤအကပီၤအဂီၢ်လီၤ. 1 ယိၤဟၣ်သိၣ်တၢ်အဆၢဒိၣ် 2 အဆၢဖိ 23, ပှၤလၢအသမၢအဖိခွါန့ၣ် တအိၣ်ဘၣ်ဒီးပၢ်နီတဂၤဘၣ်. မ့မ့ၢ်ပှၤလၢအအၢၣ်လီၤအီလီၤဖိခွါန့ၣ်, အိၣ်စ့ၢ်ကီးဒီးပၢ်လီၤ. 1 ယိၤဟၣ်သိၣ်တၢ်အဆၢဒိၣ် 4 အဆၢဖိ 15, ဖဲဒၣ်ပှၤလၢအအၢၣ်လီၤအီလီၤလၢယ့ၣ်ၡူးမ့ၢ်ယွၤအဖိခွါန့ၣ်, ယွၤအိၣ်ဝဲဆိးဝဲလၢအပူၤ, ဒီးအဝဲဒၣ်အိၣ်ဝဲလၢယွၤအပူၤလီၤ. မးသဲအဆၢဒိၣ် 16 အဆၢဖိ 16 တုၤလၢ 17, ဒီးစီၤစံမိၣ်ပ့းတရူးကတိၤဆၢတၢ်ဒီးစံးဝဲဒၣ်, နဲဒၣ်အံၤ, နမ့ၢ်ခရံာ်, ယွၤလၢအမူဝဲတဂၤအဖိခွါလီၤ. ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, စီၤယိၤနါအဖိခွါစီၤစံမိၣ်ဧၢ, နဘၣ်ဆိၣ်ဂ့ၤနဲလီၤ. အဂ့ၢ်ဒ်အံၤ, တၢ်ညၣ်ဒီးတၢ်သွံၣ်န့ၣ် တလီၣ်ဖျါဘၣ်ဝဲလၢနၤဘၣ်. မ့ၢ်ယပၢ်အိၣ်ဝဲလၢမူခိၣ်လီၤ. ယိၤဟၣ်အဆၢဒိၣ် 1 အဆၢဖိ 49 တုၤလၢ 50, ဒီးစီၤနၤသန့လးကတိၤဆၢတၢ်ဒီးစံးဘၣ်အီၤ, ရၤဘံဧၢ, နဲဒၣ်အံၤနမ့ၢ်ယွၤအဖိခွါ, နမ့ၢ်အံၣ်စရ့လးအစီၤပၤလီၤ. ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, မ့ၢ်ယစံးဘၣ်နၤလၢယထံၣ်နၤလၢချၢၣ်ဒၢအခီၣ်ထံးဒီး, မ့ၢ်နနာ်တၢ်စ့ၢ်ကီးဧါ. နကထံၣ်ဘၣ်တၢ်ဒိၣ်န့ၢ်တၢ်အံၤတဖၣ်တက့ၢ်လီၤ. 2 တံၤမသ့းအဆၢဒိၣ် 2 အဆၢဖိ 12, ပမ့ၢ်ဝံသးစူၤတၢ်ဒီး, ပကကဲဃုာ်စီၤပၤဒီးအီၤစ့ၢ်ကီးလီၤ. ပမ့ၢ်သမၢအီၤဒီး, ကသမၢစ့ၢ်ကီးပှၤလီၤ. ယိၤဟၣ်အဆၢဒိၣ် 12 အဆၢဖိ 42 တုၤလၢ 43, မ့ၢ်နာ်သက့ဒ်န့ၣ်ဒီး ပဒိၣ်ပပှၢ်ဒၣ်လဲာ်စူၢ်က့ၤနာ်က့ၤအီၤအါဂၤလီၤ. မ့မ့ၢ်လၢပှၤဖၤရံၤၡဲသ့ၣ်တဖၣ်အဃိ, ဒ်သိးအသုတဘၣ်တၢ်ဟီထီၣ်ကွံာ်အီၤလၢဘူၣ်ဘျီၣ်ပူၤတဂ့ၤဒီး, တအၢၣ်လီၤအီလီၤဘၣ်ဝဲဘၣ်. အဂ့ၢ်ဒ်အံၤ, အဲၣ်ဒိးပှၤကညီအတၢ်စံးထီၣ်ပတြၢၤဒိၣ်န့ၢ်အအဲၣ်ဒိးယွၤအတၢ်စံးထီၣ်ပတြၢၤတက့ၢ်လီၤ. 1 တံၤမသ့းအဆၢဒိၣ် 6 အဆၢဖိ 12, တၢ်နာ်အတၢ်ဒုးလၢအဂ့ၤန့ၣ် ဒုးတက့ၢ်. ဂုာ်ဟံးန့ၢ်တၢ်မူအထူအယိာ်တက့ၢ်. တၢ်ကိးတ့ၢ်နၤလၢအဝဲန့ၣ်အဂီၢ်, ဒီးနအၢၣ်လီၤအီလီၤလံတၢ်အၢၣ်လီၤအီလီၤအဂ့ၤလၢပှၤအုၣ်အသးအါဂၤအမဲာ်ညါလီၤ. ယိၤဟၣ်အဆၢဒိၣ် 9 အဆၢဖိ 32 တုၤလၢ 33, တၢ်အိးထီၣ်ပှၤအိၣ်ဖျဲၣ်မဲာ်ဘျီၣ်တဂၤအမဲာ်န့ၣ် လၢဟီၣ်ခိၣ်အခီၣ်ထံးလံၤလံၤပှၤတနၢ်ဟူဘၣ်နီတခီၣ်ဘၣ်. အဝဲဒၣ်မ့ၢ်တဘၣ်ဃးဘၣ်ဒီးယွၤဘၣ်ဒီး, မၤတၢ်တသ့နီတမံၤဘၣ်. မၤတၢ်အဆၢဒိၣ် 5 အဆၢဖိ 29, ဒီးစီၤပ့းတရူးဒီးပှၤတၢ်မၢဖိတဖၣ်န့ၣ် ကတိၤဆၢတၢ်ဒီးစံးဝဲဒၣ်, ပဘၣ်ဆူၣ်ယွၤအါန့ၢ်ပဆူၣ်ပှၤကညီတက့ၢ်လီၤ. 1 ယိၤဟၣ်သိၣ်တၢ်အဆၢဒိၣ် 4 အဆၢဖိ 2, သုကသ့ၣ်ညါယွၤအသးလၢတၢ်အံၤအဃိ, ကယဲၢ်သးလၢအအၢၣ်လီၤအီလီၤလၢယ့ၣ်ၡူးခရံာ်ဟဲလၢတၢ်ဖံးတၢ်ညၣ်အပူၤန့ၣ်, မ့ၢ်အဘၣ်ဃးဒီးယွၤလီၤ. မၤတၢ်အဆၢဒိၣ် 8 အဆၢဖိ 37, ဒီးစီၤဖံလံးပူးစံးဝဲဒၣ်, နမ့ၢ်စူၢ်က့ၤနာ်က့ၤလၢနသးဒီဖျၢၣ်ညါဒီး, ဂ့ၤဒိးနၤလီၤ. ဒီးအဝဲဒၣ်ကတိၤဆၢတၢ်ဒီးစံးဝဲဒၣ်, ယနာ်လၢယ့ၣ်ၡူးခရံာ်န့ၣ်မ့ၢ်ယွၤအဖိခွါလီၤ. ယိၤဟၣ်အဆၢဒိၣ် 20 အဆၢဖိ 28, စီၤသိမါစံးဆၢတၢ်ဒီးစံးဘၣ်အီၤ, ယကစၢ်, ဒီးယယွၤန့ၣ်လီၤ. ယိၤဟၣ်အဆၢဒိၣ် 11 အဆၢဖိ 27, ဒီးစံးဘၣ်အီၤ, ယနာ်လီၤ. ကစၢ်ဧၢ, ယနာ်လၢနမ့ၢ်ပှၤဟဲလီၤဆူဟီၣ်ခိၣ်ချၢ, ယွၤအဖိခွါ, ခရံာ်န့ၣ်လီၤ. ယိၤဟၣ်အဆၢဒိၣ် 6 အဆၢဖိ 68 တုၤလၢ 69, စီၤစံမိၣ်ပ့းတရူးစံးဆၢအီၤ, ကစၢ်ဧၢ, ပကလဲၤဆူမတၤတဂၤအအိၣ်လဲၣ်. တၢ်မူအထူအယိာ်အတၢ်ကတိၤန့ၣ်အိၣ်ဒီးနၤလီၤ. ဒီးပနာ်လံ, ဒီးပသ့ၣ်ညါလံလၢနမ့ၢ်ယွၤအတၢ်စီဆှံတဂၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.